လူဖံ နကွၢ်ပဒိၣ်မ့ၢ် online မးယၤ ကသနာ်က့ ပသၢသးဝဲ ခံဝီအါဒံး တၢ်မၤသးဝဲ တၢ်မၤတပ့ၢ်တၢ်ဘၣ်ကၢ်ကီ မ့ၢ်အဒ့မုၣ်မ့ၢ် ဧါ ဘျၢလၢတၢ်ဘ့ၣ် ခမတံတကဲ နစံၣ်ကဲဘၣ်နီၤ မၤမ့ၢ်ကလဲၣ်က့ ထိၣ်ဒ့ၣ်ဒုး ဟဲအီၣ်ဘၣ်သကိးဒီးပှၤလၢ ကၠီပိၢ်န့ၣ်လၢဟုၣ်အီၣ်ပှၤထိၣ်ဒ့ၣ်လဲၣ်န့ၣ် တိၢ်လီၤမွဲသီလီၤနီၤ. สวัสดีครับ สวัสดีครับ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤနီၤ ကိးဒံကိးဂၤနီၤ အိၣ်လၢယံၤအိၣ်လၢဘူးနီၤ. တနံၤညါအံၤနီၤ ယလိၣ်နီၢ်သဲးဟဲနီၤ ကိးဒံကိးဂၤ တနံၤညါယကပျိးပှဲၤနီၤ ယကသူၣ်ဝံၤဘုခံဘ့ၣ်နီၤ ဖိသ့ၣ်ဝဲသ့ၣ်ကိးဒံကိးဂၤ အိၣ်လၢယံၤအိၣ်လၢဘူးနီၤ. အိၣ်လၢဘဲဘိ ဟဲအီၣ်ဝဲတကိးန့ၣ်နီၤ ယကဖီထိၣ်ဒ့ၣ်ထိၣ်ဒ့ၣ် ယကပျိးပှဲၤဒီးထိၣ်ဒ့ၣ် ဒ်နီၤ ပကဆီလၢဆီ ပကပျိးပှဲၤနီၤ ကိးဒံကိးဂၤ. မ့ၢ်ထံၣ်ဘၣ်လၢန့ၣ် ကိးလဲကိးဆဲးစဲးဝဲယနီၤ ဒ်ပုၢ်ဒ့ဝဲအီၣ် အိၣ်မ့ၢ်ဘိန့ၣ် ဟဲအီၣ်န့ၣ်နီၤ အိၣ်မ့ၢ်ဘိဖဲလၢဆၣ်လၢပၢ်အိၣ်နီၤ ဖဲစံာ်ဝံၤ ယကသူၣ်ဝံၤဘုတနံၤညါ မုၢ်လွံၢ်နံၤနီၤ မုၢ်လွံၢ်နံၤက့ၤလီၤ. အဘၣ်မဲာ်န့ၣ် ယကမၤလၢပျိးပှဲၤလၢထိၣ်ဒ့ၣ်နီၤ ဆီန့ၣ်အိၣ်နီၤ ဆီန့ၣ်အိၣ်ယဲထိၣ်ဒ့ၣ်အိၣ်ယဲ ဘၣ်သးအီၣ်လၢထိၣ်ဒ့ၣ် ဘၣ်သးအီၣ်လၢထိၣ်ဒ့ၣ် မၤထိၣ်ဒ့ၣ်ယၤ လိၣ်ဘၣ် အိၣ်ဝဲခံဘ့ၣ်လီၤနီၤ ပကဆဲးလီၤခဲကိး ပကဝဲတုၤလၢပကဖီ တဲကနီၤလၢပျိးပှဲၤ န့ၣ်လၢထးအိၣ်ဒူၣ်ဒံးအီၤန့ၣ် ကဟဲက့ၤလီၤဖိၣ်က့ၤလီၤန့ၣ် သူၣ်ဘုဝံၤကဟဲက့ၤသူၣ်ဝံၤဒီးတၢ်ခံဘ့ၣ်နီၤ ဖိသ့ၣ်ဝဲသ့ၣ်ကိးဒံကိးဂၤ ဆီနီၤ အိၣ်ဒီး ဆီလၢတမ့ၢ်ဆီမံၤဘၣ်နီၤ ဆီကဲနီၤ ဖိသ့ၣ်ဝဲသ့ၣ်နီၤ. တၢ်ချၢကဒါလၢနီၤ တၢ်စံးစ့ဝဲ န့ၣ် ကဘၣ်တဲလၢတၢ်ကျၢၤ အိၣ်ထီၣ်အိၣ်တၢ်ဒ့ခံ မ့ၢ်ဂီၤ ဆီလံနီၤ စးလၢဆီလံနီၤ ယိၤလီၤ ဆီကဒါခိၣ်ဆူတကဲ ဖးန့ၣ်ဒီး တုၤသီလံ တုၤသီလံနီၤ ဘူးကလၢ လံ ပူဘီဖိတနံၤညါ သရၣ်ဖးဒိၣ်အီၣ်ပျီပှဲၤနီၤ ဖုနီၤ အီၣ်ပျီပှဲၤအံၤ ကမၤဝံၤတၢ်မၤတခါနီၤ တၢ်ဆံးဖျီခံဘ့ၣ်ဒီး ဖးန့ၢ်ပူဖိ ထံမ့ၢ်တအိၣ်ဘၣ်နီၤ ဘၣ်သးကစၢ်လီၤ လၢတၢ်စူၤခါဒီး ထံထီၣ်ထံထီၣ်တုၤလၢပခိၣ်ဘၣ်လၢ မူခိၣ်တစူၤဝဲထံလီၤသ့းလံ လီၤသ့းလီၤသ့းဘၣ် ထံမ့ၢ်တအိၣ်လၢၤဘၣ် ကသူၣ်လီၤပူၤ ကွၢ်လၢဒၢးဒၣ် ဖုဖိကွၢ်ဘၣ်တကီၢ်နီၤ ကဖီတံၤဝဲဒၣ်ဒီးကတ့ဖးန့ၢ်နီၤ မ့ၢ်ဘၣ်လၢဖဲပလဲၤထဲအိၣ်တယံာ်ဒီး လီၤမုၢ်ဧါ တၢ်ဖျၢၣ်န့ၣ် တၢ်ကပၢၤဝါဝဲဒီး ဝါမၤသူဝဲတ့လဲၣ် သူဝဲသ့ၣ်နီၤ လိၣ်ဘၣ် ဝါလၢ ထိၣ်ဒ့ၣ်ဝါလၢဘၣ်လီၤနီၤ ဖိသ့ၣ်ဝဲသ့ၣ် ဝဲ ကပၢၤလၢဝါဖၠီနီၤ ဒီပုၢ်ဝဲၢ်နီၤ အဝဲ နကွၢ် တလီၤဆီလၢပှၤဆီလၢဆီတဂၤ မ့ၢ်လၢဝါကဲန့ၣ်လီၤ လဲၤလဲၤလဲၤ ကွၢ်ဘၣ်တကီၢ်လဲၣ် နမၤထိၣ်ဒ့ၣ်ဖးဘ့ၣ် လွံၢ်ဘ့ၣ် လွံၢ်ဘ့ၣ်နီၤ ညါအါဘ့ၣ် ဝဲလဲၣ် ထိၣ်ဒ့ၣ် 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 ဖိခွါထိၣ်ဒ့ၣ် ထိၣ်ဒ့ၣ် ထိၣ်ထါ ထိၣ်ထါ ထိၣ်ဒ့ၣ်မ့ၢ်ဝဲနီၤ ထိၣ်ထါ ပကထံၣ်လီၤနီၤ ထံၣ် ထံၣ်ဟးလီၤဖီၣ် ယူၤထီၣ် ဝဲ လွံၢ်ဘ့ၣ်နီၤ အံၤနီၤ ဖိသ့ၣ်ဝဲသ့ၣ်နီၤ ထိၣ်ဒ့ၣ် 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 လွံၢ်ဘ့ၣ်နီၤ လွံၢ်ဘ့ၣ် လွံၢ်ဘ့ၣ် ကပျီၤပှဲၤလီၤနီၤ ကပျီၤပှဲၤလီၤထိၣ်ဒ့ၣ်နီၤ ထိၣ်ဒ့ၣ် ထိၣ်ဒ့ၣ် မၤ န့ၣ်မၤကွၢ်လၢ ထိၣ်ဒ့ၣ် ထိၣ်ဒ့ၣ် ဖီၣ်ယၤ မ့ၢ်ဖီၣ်ယၤဘၣ် ဖီၣ်ကိာ်ဘိလီၤ ဖီၣ်ကိာ်ဘိလီၤ ဖီၣ်ယၤဒီး ကတ့လၢကတ့ဖးန့ၣ်နီၤ ပူၤနီၤ ဖးန့ၣ်လီၤ ကဖီ ကဖီဟ့လ့လီၤ ဖီဟ့လ့နီၤ ပူၤ ဖီဟ့လ့လီၤ လဲၣ် ဘျီ ကၠီတပၢၢ် စကၢ်လဲၣ် ဖိသ့ၣ်ဝဲသ့ၣ်နီၤ ထံၣ်ဘၣ်ယၤအံၤ ထိၣ်ဒ့ၣ် ထိၣ်ဒ့ၣ် ကမၤဝဲတဃာ်ဃီလီၤနီၤ ကဘၣ်ပှၤစၢၤခိၣ်ဒုးနဲၣ်လီၤ ပကဆီဖဲတလဲၣ်လီၤ လဲၤပူၤဒီးလူဖဲကၠီၤစိဆ့ၣ်နီၤတၢ်လီၢ် လူဖဲ နတၢ်လီၢ်စ့မးမးလူဖဲ ကနၤနီၤ ဆံးဖျီခံဘ့ၣ်ဒီး ပှၤသူၣ်လၢခံနီၤ မၤလၢလီၢ်ခံလီၤပှၤ ထံအါ ထံအါယဘၣ်မၤလၢလီၢ်ခံလီၤ အသရၣ်မၤယၤထံအါနီၤ ကနီၤ ဖိသ့ၣ်ဝဲသ့ၣ်နီၤ ဘၣ်ဃးထံဒိၣ်ခါဒီးထီၣ်လၢဒဲပူၤ တုၤလၢလီၤလီၤဘၣ်သးက့ၤထံနီၤ မၤဆိလၢန့ၣ်ဝံၤလီၤကဟဲက့ၤလီၤက့ၤ အဂၤအါယံၤနီၤ တဘျုးဂၤညါယံၤနီၤ, ပကမၤတၢ်ဘ့ၣ်သးတနီၤကွၢ်တနီၤလီၤနီၤ ခိးကွၢ်ခဲကိာ်နီၤ, ယဝါယၤလီၤ, မၤနီၤ, အဝဲ အိၣ်ခိးပာ်တၢ်တၢ်လဲၣ်, နတပျဲဝဲန့ၣ်, တနီၤဘိၣ်ကူလံနီၤ ဝံၤလီၤဝဲက့ၤပပျီၤပှဲၤတနံၤညါလၢကၠီလီၤ, မၤ ကသူအိၣ်တစဲးဝဲ တမှဲး, ခိးကွၢ်တၢ်နီၤ ကဲကီးပပီကီး, ပမၤကဲအမုၢ်လံနီၤ, မၤကဲအမုၢ်, ပသးခွါခံဂၤလၢမၤကဲမ့ၢ် အိၣ်, အကစၢ်တဖဲဘၣ်လဲၣ်, တၢ်မၤကဲမ့ၢ်အိၣ်တသ့ဘၣ်ဒီး လိၣ်မၤမါဘၣ်နီၤ, မၤမၤမၤ, မၤမၤမၤကဒါလီၤ, မၤမၤကဒါလီၤ, မၤမၤတဝဲတဲဖျိးလၢဃီသီဝဲဘၣ်လီၤ, လိၣ်တဲဝဲလဲၣ်, ဒ်သိးန့ၣ်န့ၣ်, ဒ်သိးန့ၣ် တၢ်ဆ့ကၤမၤသးလၢလၢလၢ မၤမၤတဝဲတဲလၢကီၢ်လၢဘၣ်လီၤ, အမၤဖျိးစက့ၤတၢ်န့ၣ်, မၤဖျိးဒီးဆ့ၣ်နီၤဟီၣ်လၢဃီသီဝဲလဲၣ် သံဟဲကပၢၢ်န့ၣ် ပမၤကပ့ၢ်နီၤ, ဒ်သိးတသူဘၣ်န့ၣ်, ကနၤဒီးတၢ်ခါကၠီတကျဲၤဒီး, ကၠီကျဲၤဘၣ်, ကံမ့ၢ်ကျဲ ကံမ့ၢ်ကျဲ ကံမ့ၢ်ကျဲ, သးက့ၤ သးက့ၤ, ဝဲလၢဖံ, အကနၤ ပျဲလၢဖံတနံၤညါအံၤ, ပာ်နတၢ်မၤစ့လၢာ်လံနီၤ, တၢ်မၤစ့လၢာ်လံ အိၣ်တ့ၢ်လၢဖါတံၢ်, ဖါတံၢ်နီၤ, တနံၤညါဟဲမၤစၢၤဖါတံၢ်, ဟဲမၤစၢၤမ့ၢ်ဘၣ်အီၣ်ပၠီၤဝဲဆိနီၤ, အီၣ်ပၠီၤဝဲမ့ၢ်မၤမၤစၢၤလၢခံနီၤ, ဘၣ်ကဖၢပှၤကးဆိကဖၢကးဝံၤမးဒံး ညါအီၣ်ပၠီၤပှဲၤသးမုာ်ယၤ, သးမုာ်သးခုသးဃံနီၤ ဖုဖိနီၤ, န့ၣ်, မၤကဲမုၢ်လံ ဖုဖိ မၤကဲမုၢ်ဝံၤလံ, မ့ၢ်အကၠီဖိဝဲ အန့ၣ်န့ၣ်, တၢ်ချံသး, တၢ်ချံကလံၤဖိလီၤန့ၣ်, ကလံၤဖိလီၤညါ ဘၣ်နီၣ်ဒ်သိးလၢညါတၢ်ကၠီလီၤသီနီၤ တၢ်ကလီၤခါ, အံၤဒီး, အိၣ်န့ၣ်အိၣ်နီၤ မူခိၣ်ကစူၣ်ပျၢ်ညါ စူၣ်တစူၣ်စူၣ်ပျဲၤပျဲၤပျဲၤ, မူခိၣ်တံၤမဒိၣ်ဒီး, အိၣ်နီၤ ပူတဲဝဲ, မူခိၣ်တံၤ တမဒါထံအိၣ်ဒီးအိၣ်လီၤခဲဆ့နီၤ တအိၣ်တအိၣ်တအိၣ်လီၤမးဘၣ်က့ ပှၤအီၣ်ပၠီၤဘှဲလံ, ပှဲၤလံ တပှဲၤဖျၢၣ်နီၤ ဘၣ်ပှဲၤယၤလီၤ အဝါနီၤ ထိးအီၣ်မူက့နီၤ ပူတဲဝဲနီၤ, တပှဲၤဖျၢၣ်အဝါကဲအီၣ်က့ၤလၢကပ့ၤဒူပှၢ်, တီတီ, မ့ၢ်တီယခိၣ်ညါက့, နထိးအီၣ်ဂီၤလီၤအိၣ်လီၤဝါပၠီၤ, ကွၢ်လီၤယၤအံၤ, ကွၢ်လီၤယၤ, ကွၢ်ဒီးဝဲပထီၣ်က့ၤဒီး, ယကိးဝဲဒီးကနီၤ ပကသးအီၣ်ထံဒီး ပမၤကၠီလဲၣ်, ပကသးအီၣ်ထံဒီး ပူတဲဝဲသ့ၣ်နီၤ မၤဘၣ်နီၤ, ထံအိၣ်တလၢဒီးတမျိုး, ထံတအိၣ်ဒီးဘၣ်တမံၤ, ဝ့ၢ် ဒဲပူၤကံၣ်မံတဘၣ်ဒီးထံလဲၤလဲၤ, အံၤဒီးထံတအိၣ်လီၤဘၣ်သးက့ၤထံ, ဒီးတဲနၤ, မဟါကီးန့ၣ် ယတဲနၤဖဲထံကလီၤခါန့ၣ် နတီအူလီၤကဲး, နတီအူအီၤသုတၢ်က့ၤလီၤက့ၤလီၤမၤဘၣ်, ပမၤတသ့လၢၤမး, နအိၣ်ခိးလၢမုၢ်ဆါဝဲက့ၤအီၤလၢမုၢ်နၤလီၤ ဘၣ်လၢမံတမးဒီး, တီအူအီၤတကျိၤဒီးတီတဲာ်ဖိ ယမူလိၣ်က့ၤကဒါတၢ်ကပၤယၤလဲၣ်, က့ၤကဒါစဲပာ်ဘၣ်မၤကဲစဲပာ်ဝဲ, ဘၣ်မၤကဲစဲပာ်လီၤတံၢ်, ပူဖိကမၤဆိဒ်နီၤပူဖိနီၤ, ပူဖိ, လၢလူဖံကၠီစိဘၣ်လီၤအီထံချီနီၤပူဖိနီၤ, ဘၣ်လီၤကဖဲ, လူဖံဘၣ်လီၤအီနုာ်လူနီၤဒုး, ကၢ်ထဲယၤပူဖိ, ဘၣ်မၤတကိးညါအံၤလီၤ, ပူဖိ အခါဒီးတံၤထီ, ဘိဘိကိၣ်လံနီၤပူဖိနီၤ, မ့ၢ်ပုၢ်ဒ့, ဘၣ်စကၢ်ဆၢ, ဘၣ်စကၢ်ပာ်ဆၢထိၣ်ဒ့ၣ်ထံနီၤ အဝံၤမးနီၤ ကထဲးဆိနီၤပူဖိနီၤ, ကီၢ်ဝဲတကိးလၢထဲးဆိထံနီၤပူဖိ, ကွၢ်ဘၢဘၢနီၤ တၢ်န့ၣ်န့ၣ်အီၣ်ပၠီၤပှဲၤနီၤ အီၣ်ပၠီၤပှဲၤထိၣ်ဒ့ၣ်ဖးန့ၣ်နီၤပူဖိနီၤ, ထိၣ်ဒ့ၣ်လွံၢ်ဘ့ၣ်နီၤပူဖိနီၤ, တနံၤညါဒ်ဒီပုၢ်ဝဲၢ်လဲၣ် အဝဲမုၢ်အဖါတံၢ်လဲၣ် ဟဲဒီဒူၣ်နီၤပူဖိနီၤ ဟဲအီၣ်ဘၣ်တကိးနီၤ, ဟဲအီၣ်ဘၣ်, ဟဲအီၣ်, ထိၣ်ဒ့ၣ်နီၤ ဟဲအီၣ်ပၠီၤပှဲၤနီၤဒါနီၤ ပူဖိလဲၣ် ပှၢ်ယသရၣ်ဖးဒိၣ်ဆ့ၣ်နီၤလၢဒဲပူၤ ပျိတပှၢ်နီၤ ပျိမနုၤပျိဒ်တဘၣ်မးနီၤပူဖိနီၤ, လၢယနီၢ်မုၢ်လီၤအဲၣ်မး ဒ်နီၢ်မုၢ်, အဲၣ်စလဲၤမုၢ်လီၤဂုသနာ်ခါဂ့ၤမးတနံၤ, လူဖံနကွၢ်ပဒိၣ်မ့ၢ် online မးယၤ ဂုသနာ်ခါယၤ နၤ, အဝဲဘီကဲနၤ, အခါအံၤလံ မ့ၢ်အီၤလၢ အမံၤဒိၣ်လၢၤဘၣ်, အမံၤဒိၣ်လၢ ကမ်ပူဆါ ဟူစ့ၣ်န့ၣ်, မ့ၢ်အီၤလၢမံၤဟါလံ, အမၤဒူဝီသဝီဝီတရၣ်လီၤ, တဲဝဲယကသံလီၤ ယကတဲဝဲန့ၣ် တၢ်တဖိသၣ်တဲ ပသဲသးဟ့, အဆီပက့ဝဲအိၣ်လၢ်လဲၣ်, သးနၢ်ဟူလၢပသဲသးဟ့, ပသဲသးအိၣ်, လဲၤဘီသိလံ ဘီသိလံ, ဘီသိဝဲ အံၣ်စ့ၣ်နိလံ, အဝၤဃ့အီၤဒီးတဝီအါဒံး, ခံဝီအါဒံး, တၢ်မၤသၢဝီ တၢ်မၤတပ့ၢ် တၢ်ဘၣ်ကၢ်ကီအဝၤဘၣ်ဘိဘၣ်ဝဲ, မ့ၢ်ဧါ ဒ့မုၣ်မ့ၢ်ဧါ, မ့ၢ်ဧါ, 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 လၢတၢ်ဘၣ်လၢ အဝၤနံၤလဲၣ်, အဝၤလဲၣ်, တၢ်ယၤဝီခံဝီ, ဘၣ်ဘၣ်လၢခံဝီသး, ဝဲလၢသး ဝဲလၢသး, တဘၣ်ဖံးဘၣ်ကၢ်, တၢ်မၤတဝီဒီးခံဝီ, ပကမၤဒီး, တၢ်မၤခံဝီ တၢ်ကၢ်ခီမ့ၢ်ဒ်အီၤတၢ်ခိၣ်ပာ်, အလီၤတဲာ်အီၤ, အလီၤတဲာ်ပူၤအီၤ, အလီၤတဲာ်အီၤ လီၤတဲာ်ဝဲ, လီၤတဲာ်ဝဲ, ကဲ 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 ကဲ, ဖုဖိဖိ, ထံချီလါဖးဒိၣ်လံနီၤ, ပထဲးဒံဆိဒီးဖုဖိဖိ, ထဲးတၢ်ဖျီနၤဒီး, ထဲးတၢ်ဖျီ, ထဲးတၢ်ဖျီနီၤ, ထဲးတၢ်နီၤ. ဖုဖိဖိ, ခါဒ် ထဲးဝဲထူဒ့ဆိနီၤ, ဘၣ်, ပတဲကလဲၣ်, ထဲးဝဲထူဒ့ဆိနီၤ ဖုဖိဖိ, အဝဲ, နကစံနီၤ ကၠီဖှိၣ်လၢအဟူအထူဒ့လၢနီၤ ထဲးခူသူၣ်နီၤ, ထဲးလၢပှၤလၢအဒၢးထဲးတဘူၣ်ဘၣ် ဟဲထဲးလီၤထဲးလၢနီၤ, တဲလၢ, အဝဲန့ၣ် ဒီပုၢ်ဒီဝဲၢ်တဲလၢကွဲးလီၤ, ကၠီဖှိၣ်တနံၤဟဲလီၤမၤစၢၤဝဲတၢ်လၢမဟါနီၤ, ဟဲလီၤမၤစၢၤဝဲတၢ်န့ၣ်ဘျုးသီလံ, အဝဲအသရၣ်ဖးဒိၣ်မၤအုၣ်အထူဒ့နီၤ, သရၣ်ဖးဒိၣ်ဝဲသးကညီၤမးမးဟဲလီၤသးစၢၤသရၣ်ဖးဒိၣ်ထံ ဟဲသူၣ်စၢၤဘုလီၤ, သရၣ်ဖးဒိၣ်ဖီအုၣ်အထူဒ့, ဘၣ်ဘၣ် ဒီပုၢ်ဒီဝဲၢ်ဧၢ, ကၠီဖှိၣ်မၤမ့ၢ်ကနၤယၤသု, ဘျၢလၢတၢ်ဘ့ၣ်ခမတံတကဲ နစံၣ်ကဲဘၣ်နီၤ, မၤမ့ၢ်ကနၤက့ စံၣ်ဆိ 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 စံၣ်ဆိ, အဝဲန့ၣ်လီၤ အဘၣ်လၢ သူတၢ်သူတၢ် သ့ဝဲဒၣ်သ့ဝဲဒၣ်န့ၣ် ဝဲနီၤ, ပှၤလၢဖီထီၣ်ဖီထီၣ်လီၤနီၤ ဒီပုၢ်ဒီဝဲၢ်နီၤ လၢပှၤလၢ သးထံဒိၣ်သးထံလီၤ မၤဘၣ်ဘၣ်, တနံၤညါကမၤဝံၤဒ်နီၤ, ပှၤအိၣ်တ့ၢ်က့ၤခံဘ့ၣ်လီၤအံၤ, လၢခရၣ်ဒိၣ်ခရၣ်လၢသးဒိၣ်သးလဲၤလိၤလီၤ မၤဘၣ်အံၤ, ကွၢ်ကွၢ်န့ၣ်, သးထံလဲၤလိၤ, မၤဘၣ်ဘၣ် လၢထးဘ့ၣ်န့ၣ် မုၢ်ကီၢ်သ့ၣ် ဘၣ်သးယံၣ်လီၤ, သးကီကီမၤကကအံၤ, မၤဘၣ်ဘၣ်, တဘၣ်တပျုၤလဲၤလိၤနီၤအံၤ, သးလဲၤလိၤသးလဲၤလိၤလီၤဝဲ, ထံအိၣ်တစဲးမၤတစဲးလီၤ, ညါမၤတလၢဝံၤလံ ဝဲ, ယဖိဒိၣ်ခွါထဲးထိၣ်လ့ၣ်ဆူၣ်လံနီၤ ဖိဒိၣ်ခွါတဂၤအံၤ, အဖးတမ့ၢ်ဘၣ်, အတံၤ အတံၤ ဖးမ့ၢ်ဘၣ် အတံၤနီၤ. ပုၢ်ဖိဝဲၢ်ဖိ ပှၤ လဲၤဖိသၣ်ခွါသၢဂၤမး ထဲး ထိၣ်ဒ့ၣ်ဆိဖးယံာ်ဒံးသ့ဝံၤနီၤ ပုၢ်ဖိဝဲၢ်ဖိနီၤ တၢ်တဘ့ၣ်ဘ့ၣ်ဒံးဖးန့ၣ်နီၤ ပုၢ်ဖိဝဲၢ်ဖိ နပုၢ်ဖိဝဲၢ်ဖိနီၤ လွံၢ်ဘ့ၣ်နီၤ ပုၢ်ဖိဝဲၢ်ဖိ ထဲးထိၣ်ဒ့ၣ်ဆိဝံၤဒံးနီၤ လဲၤကဃိန့ၣ် နဘၣ်ဃိမ့ၣ်အူ နဘၣ်ဘၣ်မၤကၠီတဘျီနီၤ ပုၢ်ဖိနီၤ တၢ် အဆိဖိဆ့ဒီးတပကၠီဒီး ပုၢ်ဖိဝဲၢ်ဖိ ပုၢ်ဖိဝဲၢ်ဖိ ယနီၢ်မုၣ် ယနီၢ်မုၣ် တနံၤညါ ယနီၢ်မုၣ်ကဲအိၣ်တကံနီၤ ပုၢ်ဖိဝဲၢ်ဖိနီၤ တနံၤမုၣ်ခါတစဲးနီၤ မ့ၢ်ကဲဒိၣ်နီၤ ကဲဒိၣ် ကဲဒိၣ် ထိၣ်ဒ့ၣ် ထိၣ်ဒ့ၣ် ဒီး လၢမၤန့ၣ်ကပၢၤခူဖျီၣ်ဘ့ၣ်န့ၣ် ကပၢၤခူဖျီၣ်ဘ့ၣ်န့ၣ် လီၤပာ်ကပၢၤ တမ့ၢ်တဲတဖျၢၣ်ဒုး ပှၤပုၢ်ဝဲၢ်ဖိ ထိၣ်ဒ့ၣ်တခါဒီး အဆိဖိ ထိၣ်ပျံၤယဲၢ်နၤ ပကိးယဲၢ်လဲၣ် ခွန်အွန်နီၤ လၢယိၤန့ၣ် ခွန်အွန် ဆူၣ်ဖိ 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 ဒီဒူၣ်နီၤ ပုၢ်ဝဲၢ်နီၤ လၢယိၤန့ၣ် ခွန်အွန် နပုၢ်ဝဲၢ်ဖိဒီဒူၣ်မးဒီး တနံၤညါဒီး အီၣ်ဖးန့ၣ်နီၤ ပုၢ်ဝဲၢ်ဖိ ပှၤမၤခါမၤဖးန့ၣ်ဒီး အီၣ်ဃုာ်ဘၣ်အီၣ်ဖးန့ၣ်နီၤ ပုၢ်ဝဲၢ်ဖိနီၤ မ့ၢ်ဒၣ် တနံၤညါန့ၣ် တဲဒၣ်မ့ၢ် ဖုသၣ်မုၣ်ဖၠိန့ၣ် စက့ၤဝဲဒၣ် ဝဲဒၣ် ပှၤတနံၤညါဒီး ပုၢ်ဒ့သီၣ်သဲဒၣ်မုာ်မးနီၤ ပုၢ်ဝဲၢ်နီၤ မုၢ်နၤတဘၣ်ဂီၢ် တဲတဘၣ်ဘၣ်နီၤ တၢ်အိၣ်ဘၣ်ပကဆဲးလီၤလၢ်သ့လၢ် ပကပၢ ပသူမုၢ်ဂ့ၤဝံၤန့ၣ်ဧါ, ပသူဖံတၢ်ဖံဧါ. ဟဲက့ၤထီၣ်လၢနီၤ, ပူၤကိးဖိ, ကိးလီၤဝံၤလံနီၤ, နီၢ်မုၣ်ဂၤဟးပျးဝဲခံမးမး မၤတီထိၣ်ဒ့ၣ် အဝဲထိၣ်ဒ့ၣ်ညါနီတဘျီဟီ. ဟဲလံာ်ကၠိထိၣ်ဒ့ၣ်ညါတီတီယၤဒီး တၢ်တနံၤညါအံၤ ဒီး နဝၤဟ့ၣ်ဒီးနၤ ထိၣ်ဒ့ၣ်လွံၢ်ဘ့ၣ်ဒုးအီၣ်ယၤ, နဝၤဟ့ၣ်ဒီးနၤထိၣ်ဒ့ၣ်ခီၣ်မးမးဒီး မ့ၢ်အဲၣ်ဒိးအီၣ်ထိၣ်ဒ့ၣ်ဒုး ဟဲအီၣ်ဘၣ်သကိးဒီးပှၤလၢနီၤ, ဒီပုၢ်ဒီဝဲၢ်သ့ၣ်န့ၣ် ထိၣ်ဒ့ၣ်လွံၢ်ဘ့ၣ်ညါ, ထိၣ်ဒ့ၣ်ခီၣ်ဒီးဖဲဒီးနၤကိးမုၢ်ဟါဒီး နအီၣ်တဘျဲးနီတဘျီဘျီ. ခူအိၣ် ခူတဘ့ၣ် ခူအိၣ်, ဘၣ်ခူဒ့ၣ်. ပူဖိ ပူဖိ, ကၠီဖိဃိၣ်တၢ်ဒီး အဝဲထီသူတကဲးနီၤ ဘၣ်ထံၣ်ကၠီဝဲကဲး, ထိၣ်ဒ့ၣ်လွံၢ်ဘ့ၣ်ဒီး အသိလၢ ကဖးန့ၣ်ဒီး ကၠီဖိန့ၣ်လၢဟုၣ်ပှၤထိၣ်ဒ့ၣ်လဲၣ်ဒီး သရၣ်, သရၣ်ထိၣ်ဒ့ၣ်, သရၣ်ဆီၣ်လီၤဘၣ်နီၤ. ဝဲ ဒီပုၢ်ဒီဝဲၢ် ပတဲလိာ်ကွဲလီၤနီၤဝဲ, ဝဲ ဟဲအီၣ်တကိးလီၤနီၤ, ပှၤသရၣ် ဟး ကံၣ်ကၠီၤလ့လိၤ ကံၣ်ကၠီၤကဲလၢၤဘၣ်, ထံထီၣ်ဃာ်က့ၤကၠီၤလၢဟံၣ်ဒံးဧါ, ထံလီၤလၢဟးက့ၤဖီ, ဖီ, ကဲ ဒီပုၢ်ဒီဝဲၢ်အံၤနီၤ, ဝဲ ယပုၢ်ဝဲၢ်ခူသူၣ်ဘၣ်ဒီလီၤ ထိၣ်ဒ့ၣ်ညါလံနီၤ, ကဖီဝဲ မုၢ်ဂၢ်ဖါတံၢ်လီၤ မုၢ်ဂၢ်ဖါတံၢ်လီၤဘဲလံဧါလၢန့ၣ်, ကၠီပိၢ်သ့ၣ်ဘၣ်ယဲလီၤနီၤ တၢ်အဝဲ မၤဘၣ်ဘၣ် လၢအတၢ်ပှၤကိးတၢ်ပၢ်ဒီး အဲၣ်ခူသူၣ်ပၢ် လၢအန့ၣ်ဒီး ကၠီပိၢ်နီၤ ပကိး, ဘၣ်ဘၣ်, ကပၢၤဒူၣ်တချီဘ့ၣ်န့ၣ်, ကပၢၤဒူၣ်တချီ, မ့မ့ၢ်လၢတၢ်ဖု ဘၣ်ကိးလၢခူသူၣ်ဖုလီၤဒီး, ကဲအံၤ ဒီပုၢ်ဒီဝဲၢ်တိၢ်လီၤမွဲသးလီၤနီၤ, လၢနဂၤဒီး ယပုၢ် ကၠီပိၢ်ဒီးဝဲ ဒ့ပုၢ်ပိၢ်ဒီးဝဲ အဒီၣ်လီၤ ထိၣ်ဒ့ညၣ်နီၤ, လၢဂၤဒီးတိၢ်လီၤမွဲသး, ဖီၣ်ဂၤမံၤမံၤလီၤနီၤ. ထိၣ်ဒ့ညၣ်ဟ့လ့နီၤ, ဒီးထိၣ်ဒ့ညၣ်ဟ့လ့န့ၣ် မ့ၢ်လၢသုတဲန့ၣ်မးလီၤလၢပှၢ်ဒီး ထိၣ်ဒ့ညၣ်သူဃ့ ပဆီမံနီၣ်ပာ်စၢၤန့ၣ် နတံၤကဲ ဆီမံဘျီတလၢန့ၣ်ဘျီ ပၢလီၤကဒါဒီး အန့ၣ်ဧါ, ပၢလီၤကဒါဒီးသၢလၢ် မ့ၢ်ဘူၣ်လီၤထိၣ်ဒ့ သးဝဲထိၣ်ဒ့တရီလံဂီၢ်, ဘၣ်လဲၣ် နတဲယလဲၣ်ဒံး, နတဲယလဲၣ်, ဖိယလံဘျီ မ့ၢ်လီၤ, မ့ၢ်ဘူၣ်လီၤထိၣ်ဒ့ ဘူၣ်လီၤတမ့ၢ် အဖုဘူၣ်လီၤဒ် ဘၣ်ကၠီၤရဲၣ်, အဖုဘူၣ်လီၤတပျီ, ဖုဘူၣ်လီၤချ့နီၤ ကဲနီၤ, ပှၤကိးထံကွံာ် ကွံာ်ဝဲသ့ၣ်, မၤတဘၣ်ဘၣ်ပူၤကဘၣ်ဒီး, တၢ်ခီဖံးဧၢ, ထံမ့ၢ်အိၣ်ဒီးရၤတလၢ ထံမ့ၢ်တအိၣ်တအိၣ်လၢၤအံၤ, ဘၣ်ခူၣ်လီၤပူၤဘၣ်သးဆီၣ်ထံမးဘၣ်လီၤ တၢ်ကိး ထိၣ်ဒ့ညၣ်ဝံၤလံနီၤ ဖိနီၤ, ပှၤထံၣ်လၢဆီဝဲ, ဘၣ်မ့ၢ်တဂ့ၤဘၣ်, ကၠီသးကၠီလၢ ကၠီကၠီကၠီသူလံ, မ့ၢ်ကီတ့ၢ်, သးဘျီနတၢ်ဆဲးဝံၤဒိဒီး, အဝဲသုးထံဘျီန့ၣ် မ့ၢ်ပျိဝဲဒၣ်ကနၤ သုးထံန့ၣ်ဃူလီၤဝဲ, အိၣ်ဒီးပီၣ်ကနၤ, ဟဲဝံၤဘၣ်ဒီးယနီၢ်မုၣ်ကလဲာ်နီၤ, ပှၤနီၢ်မုၣ်မူဒါ, ပှၤနီၢ်မုၣ်မူဒါ, ဘၣ်ဃးဘၣ်, ရၣ်ဝဲန့ၣ် ဟ့ၣ်ယိၤဝဲတၢ်နမုာ်တဲနမုာ်ဘၣ်, အတၢ်ကံၢ်ကူၣ်တၢ်သ့တံၢ်လၢ လီၤသီမးအိၣ်ဒီးယံၤသုပှဲၤပှဲၤ, အလဖံနမၤမနုၤလဖံ, မၤလၢတရၣ်ဖးဒိၣ်, ကသွံၣ်န့ၣ်, ထိၣ်ဒ့ကသွံၣ်မ့ၢ်ဧါ, ထိၣ်ဒ့သွံၣ်ဟီမး, အဘုတၢ်, အဘုတၢ် ပကဖီထိၣ်ဒ့ညၣ်နီၤ ခဲခဲအံၤ, ပကပၢလီၤသိ, ဖီဟ့လ့စပျးအီၣ်တဘျီဃီ ပၢလီၤတၢ်နမူ နသး, ဘျီလီၤ, အံၤတၢ်ဆိကမိၣ်ဃါလီၤ, လီၤရှဲန့ၣ်, တၢ်သံသီသီမ့ၢ်နီၤ, ခုးခွးဘၣ်ဂီၢ်နီၤ ပုၢ်ဖိနီၤ. ဆူဒီးနီၢ်ဂီၤတပိၢ်နီၤ, တၢ်နၢမူ, ဘၣ်မၤတၢ်နၢမူမ့ၢ်နၢၤတကဲးနီၤ, ဝံၤတီတီ, မၤလၢဝံၤလီၤ. အီၣ်အဂၤယါအံၤ ဘၣ်ဖီမ့ၢ်အါစဲးပူၤ. ပုၢ်ဖိ, ဆူဒီးထံတဘျီဃီနီၤ ပုၢ်ဖိနီၤ. ကၠီလီၤလံနီၤ ပုၢ်ဖိဖိ ကလဲၤဖီတၢ်ဖီလာ်. ဟဲလီၤဖီၣ်တၢ်ဖီလာ်နီၤ ပုၢ်ဖိနီၤ, ဖီၣ်ဖဲန့ၣ်ဒီးပုၢ်ဖိ, ကါအံၤနီၤပှၤ, ဘၣ်သးယလၢပှၤ ထိၣ်လံသး အီၣ်နီတမံၤ အီၣ်ယထိၣ်လံသးလံ, စးလီၤန့ၣ်လီၤ ဒီပုၢ်ဒီဝဲၢ်နီၤ, မၤကမူၣ်ယၤကဆၢဒီး ယၤတဘၣ်ဘၣ်, ခီဒီး ယသးဆိကမိၣ်တပာ်ဒီး နန့ၣ်ဝံၤလီၤ, မ့ၢ်တဝဲတဘၣ်သ့ၣ်ညါဘၣ်ဒီး အနးလံဝဲဒီး ပုၢ်ဖိ, ယလၢဖံကၠီၤစိ ကါအီၤ ကါမနုၤဒ်လဲၣ်, ထိၣ်ဒ့ၣ်သး, ထိၣ်ဒ့ၣ်သး, အသးအသၢနီၤ, အမ့ၢ်လၢယိၤန့ၣ် คือหัวใจกับตับนะครับ ตอนนี้ย่างกิน ตับเป็ด ตับไก่ ตับเป็ดเนาะ ပုၢ်ဖိဖိ, ပသုလၢ်န့ၣ် ပှၤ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  ပုၢ်ဖိဖိ, ပုၢ်ဖိဒီးအံၤ, ပှဲၤလၢလဲၣ်, ကသူကထီမ့ၢ်ဧါ ပုၢ်ဖိဖိ, ပ့ၢ်ဖိဖျီဟံၣ်ဒုး ဒၣ်လၢတကၠိလီၤနီၤ ပုၢ်ဖိနီၤ, လၢပုၢ်ဖိဖိ, ဒီးမုၢ်ဃူအီၣ်တန့ၢ်သး, တန့ၢ်သးခါလၢ် ပုၢ်ဖိဖိ, န့ၣ်, ကးအီၣ်မံၤလံနီၤ ပုၢ်ဖိနီၤ, ပှၤလီၤဘဲယဲကစၢ်ကွၢ်တဖျၢၣ်ခံဖျၢၣ်နီၤ ပုၢ်ဖိနီၤ, တၢ်တခါကအီၣ်လိာ်ကွဲလီၤနီၤ ပုၢ်ဖိဖိ, အဝဲလၢဖီကသူနီၤ ကအီၣ်လၢမံၤ တၢ်တခါကအီၣ်လိာ်ကွဲ, ကၠီဖိကအီၣ်ဘၣ်တကိးလၢလူဖံကၠီၤစိခံဂၤ ပှၤပုၢ်ဖိလီၤဘဲတကဲလၢၤဘၣ် အ့ၣ်လူဖံ စၢ်ကွၢ်ဒံး, စၢ်ညါလီၤ, ပှၤနမူမး, နမူဘၣ်န, နမူဘၣ်န, ဝံပှၤ တၢ်ခါအသး တၢ်ခါအသူၣ်, ဒ်ဖျၢၣ်မးလၢ, ဒ်အံၤတဖျၢၣ်လၢမးလံမး, တၢ်ပျၢ်, စၢ်ကွၢ်ဒံး ခါယၤ, ခါ, ယၤယၤ, အဝဲဘၣ်ကၠၢကးလီၤ, နလီၤ, ခါဆၢ, ခါဆၢဒီး, ဖျီၣ်လၢၤဘၣ်နီၤ, ဖီၣ်ဒံးလၢၤဝဲ, ဖီၣ် ကဲ, ဒီးခိၣ်လီၤ ပကစၢ်ကွၢ်ဝဲနီၤ မံတူၢ်လီၤယၤ, လၢ်လီၤဖးယံာ်မးဒီး ပုၢ်ဖိဖိနကွၢ်ဒံး ထံလီၤသ့ၣ်လံဒီး, ပုၢ်ဖိနီၤ ထံလီၤသ့ၣ်ဖးအါလံ, လဲၤနီၤစၢ်ကွၢ်ဒံးနီၤ, စၢ်ဘၣ်ဒံး ဝဲဒုးဘၣ်ဝံၤဘၣ်ဒီး မ့ၢ်ဝံၤဘၣ်ဒီး အီၣ်မ့ၢ်ဝံၤဘၣ်ဂၤဒုး, တလၢဖံစၢ်ကွၢ်ဒံးလၢဖံ, နီၢ်မုၢ်စံလီၤမးလဲၣ်လဲၣ် လီၤတံၢ်မုၢ်ဂၤ, ပတဝံၤဘၣ်ဒီး နီၢ်မုၢ်ဖျိးစက့ၤယၤ, နီၢ်မုၢ်စံလီၤဒီး ဘၣ်တဲဝံၤနီၤ တဝံၤဘၣ်ဒီး နီၢ်မုၢ်ဟံၣ်ဒုးနစက့ၤလၢၤဘၣ်, လၢ မ့ၢ်ဧါနီၤ, နီၢ်မုၢ်ကွၢ်ဘျါ, ယလူဖံဒုး, ဘၣ်တဘျုးသီ မၤဒ်လဲၣ် ဘျါမ့မ့ၢ်ဧါ, ယမ့ၢ်တဲန့ၣ်, အလိၤလံ, အံသၣ်ဘျါမ့ၢ်ဧါ လၢ, ပုၢ်ဖိ အံသၣ်ဘျါနီၤ ပုၢ်ဖိနီၤ, အံသၣ်ကဆူလီၤ အံသၣ်ကဲး, ဆိကမိၣ်ဘၣ်ဂီၢ်ဧါ, ဆိကမိၣ်န့ၣ်, ကလါန့ၣ်လၢ န့ၣ်မဟါလံဒံး န့ၣ် ကစၢ်ကွၢ်ညါတလိၣ်န့ၣ် တဲဘၢဝဲလၢပျံၤလၢပှၤနၢ်ဟူ, ဝံၤဧါ, ဝံၤနီၤ, ပူဖိလဲၣ် ဆွံအီၤလၢအံသၣ်ဆဲး ပူဖိ, တၢ်တဘျီဒီး အံသၣ်တဆၢဘၣ်ဒီး ဒိဘိၣ်မးနီၤ, အံသၣ်တဆၢဘၣ် ဆွံဒိဘိၣ်မးနီၤ ပူဖိ, ဖံအ့ဒီးခံထီၣ် ခံထီၣ် ခံထီၣ် ပူဖိ ခံထီၣ်လၢ ခံထီၣ်န့ၣ် ကၠီပိၢ်ဂီၢ်နီၤ, ကၠီပိၢ်ခံထီၣ် ပူဖိဖိ, ဆွံဒီးအံသၣ်ဆိကမိၣ်လံ ဘၣ်ကွၢ်လံနီၤ, ခဲအံၤ ဆွံဒီးမၤစလး မၤစလး ပူဖိဖိ, မၤစလးလံလၢပယီၤနီၤ, လၢပှၤကညီန့ၣ် အကဲ တၢ်နမူ နမူနီၤစီ, လၢယိၤန့ၣ် เครื่องเทศ เครื่องหอม မၤစလးလီၤလံ, လၢပှၤန့ၣ် ဆ့ၣ်နီၤမီၢ်ချံ ပိာ်လးမိၢ်, ပိာ်လးမိၢ်, ပူဖိ မံၤလံလဲၣ် ကၠီလီၤလံနီၤ ပူဖိနီၤ, တဲပူဖိဒီး ကၠီ ကၠီ ကၠီမံနီၤ လူဖံနီၤ လီၤဆံၣ်ဒုးအိၣ်လၢၤဘၣ်. ပူဖိဖိ သံအီၤစုသံအီၤခီၣ်နီၤ ကိးမံၤအီၤထံလီၤနီၤ, လၢဒဲပူၤဒုးဒီဒူၣ်နီၤ ပူဖိဖိ. ယနီၢ်မုၢ်ဘျၢကသူလံ, ဖျဲနီၤ, နခူဖျီၣ်ဖျၢၣ်န့ၣ် ဘဲလီၤ ဘဲလီၤဒီး, ဒီးပူဖိဖိ, အဝဲပှ့ၤဒ့ဘိမံၤလံနီၤ. တၢ်ကံယၤမၤမနုၤလၢ လီၤလံ, ဖးန့ၢ် ဖးန့ၢ် တၢ်ကံယၤလၢ ဖီလၢ ဖီလၢ လၢ ဖီ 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 န့ၣ် ဖီ န့ၣ် လၢအီနုဒီး, ပှၤ, တဖံး နမူတိၢ်ခါဖးန့ၣ်ဒီး တဖံး, မူတိၢ်မနုၤလဲၣ်, ဘီစိနီၤ, ဟဲဆ့ၣ်နီၤ ဆ့ၣ်နီၤသံ, ပှၤလီၤဟဲဆ့ၣ်နီၤမ့ၢ်လဲၣ် တဂၤဂၤမ့ၢ်စးဒိၣ်မ့ၢ်စးဘၣ်, အီဒုးအီဖးန့ၣ် ဘၣ်မၤတၢ်မၤမၤဖးန့ၣ်လီၤနီၤ. လူဖံနီၤ, မၤကဲကဲဝံၤလီၤ, တနံၤညါပပျိၤပှဲၤလီၤ, ခွဲးလီၤကီၢ်ဃီ ဆဲးအီၤ, အနၢ်ဖိတဂ့ၤ နနၢ်နမါတဂ့ၤ, နမၢမံၤပှၢ်ဒုးဖိဘၣ်, အီ ဆ့ၣ်နီၤလဲၣ်, ပှၤဆ့ကၤပၢ်ဘၣ်နီၤ, ဆ့ၣ်နီၤမ့ၢ်ဘၣ်ဂီၢ်, အီနီၤ, အဝဲဒီး, ဟီ, ထိၣ်ဒ့ၣ်နီၤ, ဟီပျိၤပှဲၤလၢပှၤ, ဖိလံၤသူၣ်စ့ၤဘုနီၤ, ဖိသ့ၣ်ဝဲသ့ၣ်နီၤ ကိးဒ့ကိးဂၤနီၤ, အီပျိၤပှဲၤလၢဒဲး, သူၣ်ဘိဝံၤ, ထံတအိၣ်နီၤ ယမ့ၢ်သးစၢၤထံပသူၣ်ဒီး, ဝံၤညီက့ၤ, ဝံၤညီဒီး, အီလိာ်မ့ၢ်, ပျိၤပှဲၤ, အီ, ဒီးပအီလိာ်ကွဲဒီး, ဖိလံၤသးမူလၢဖိလံၤမၤ, ကဲဝဲမး, မ့ၢ်လၢသ့ၣ်, ဆ့ၣ်နီၤ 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 ယဲ, အိၣ်ဖဲလဲၣ်, တၢ်လၢခံဒဲး, တၢ်လၢခံဆိဒဲးလီၤခီန့ၣ်, ပှၤထီၣ်ကွ့အီၤယၤန့ၣ်, လၢသ့ဝံၤအသ့, ကနၤနီၤ, ဟီတဂ့ၤနီၤ, ဟီမ့ၢ်န့ၣ် ဟီတဂ့ၤ ဟီတဂၤ နီၢ်တၢ်လၢဆံးဘၣ် ယၤယသးလၢပှၤတဟီၣ်ဘၣ် ယသးလၢန့ၣ် မုၣ်ကီၤမုၣ်လဲၤတၢ်ခံဂၤလီၤကဟီၣ်, လၢကခံဂၤလဲၣ်, သုကဲသုဟီၣ်တဂ့ၤနီၤ နီၢ်တီလံလံ, သုမ့ၢ်ဟီၣ်န့ၣ် ဘၣ်ကဲထံနီၤလၢပှၤ, ကွၢ်ယဒ့ဖိန့ၣ်တၢ်ခါတခါ မနုၤသၣ်လဲၣ်, ကိးခါသၣ်န့ၣ်, ပူလၢဖီခိၣ်သး မူလ့ဒ့စၢ် ဝဲဘီကစံနီၤလၢပှၤ စံနီၤဖဲ ပှၤထီၣ်ကွဲဒိၣ်န့ၣ် ပူဖိဖိလၢအမံၤတဂၤတဂၤ တပူဖိဖိ ဝံၤမ့ၢ်ဧါ ဝံၤ ပူဖိဖိ ခါအံၤဒီး အဝဲမုၢ်ဂၤဖါတံၢ်လၢ အနီၢ်မူအီၣ်မ့ၤပာ်စၢၤဆိနီၤ ပူဖိဖိနီၤ ကၠီဖှိၣ်ဒီးကအီၣ်မ့ၤလၢခံ ကၠီဖှိၣ်လဲၣ် ကၠီဖှိၣ်သရၣ်နီၤ ဒီးလူၢ်ဖံကၠီၤစိနီၤ ကအီၣ်မ့ၤလၢခံ အီၣ်မ့ၤအဖှဲးစံးအါတနီၤ တကျီၢ်ဘၣ်နီၤ ပူဖိနီၤ လီၤခီဒ်တယၢဘၣ်နီၤ ကီဘၣ်တကိးလၢကၠီဖှိၣ်အီၣ်မ့ၤတထံၣ်ဒီး ပူဖိဖိနီၤ ပူဖိဖိ ပှၤအီၣ်မ့ၤအလီၢ်ခံနီၤ လၢယလူၢ်ဖံယၤဟဲအံၤနီၤ ကၠီဖှိၣ်လူၢ်ဖံယၤန့ၣ် ပူကီပူကီ ပူကီဟဲလီၢ်ခံနီၤ ပူဖိဖိ ဘၣ်လၢသရၣ်ဖးဒိၣ်ဒီး သရၣ်ဖးဒိၣ်ဘၣ်တချုးဘၣ်နီၤ ပူနီၤ ချုးလၢမုၢ်ဘၣ်ကဲး အီၣ်မ့ၤဘၣ်တကိးအါဂၤ လူၢ်ဖံမး ဝဲသ့ၣ်ဝဲသ့ၣ် မုၢ်ဂၤဖါတံၢ် ဖိဒိၣ်ကၢ်လံကိးဒံကွၢ်နီၤ ဟဲအီၣ်ဘၣ်တကိးမ့ၢ်န့ၣ်နီၤ အိၣ်လၢယံၤက့ၤအိၣ်လၢဘိနီၤ အဝဲဒၣ်ယအီၣ်ဘၣ်တကိးမ့ၢ်လၢဒဲနီၤ အပၢ်တံၢ်ကၢ်လၢပၢ်နီၤ တနံၤညါသူၣ်ဝံၤဘုနီၤ ပပျိးကွဲနီၤ အဖီထိၣ်ဒ့ၣ်နီၤ ဖိဒိၣ်ဘျုးဂၤယဲဒီးဖိဒိၣ်လံနီၤ ဘၣ်ကဒီး သရၣ်ဖးဒိၣ်တဂၤယဲနီၤ အီၣ်ဘၣ်တကိးမ့ၢ်လၢ အီၣ်ဘၣ်တကိးဝံၣ်ကိးဂၤလီၤ လၢကခိးဘ့ၣ်ဝံၤ ကနါလီၤ အီၣ်ထိၣ်ဒ့ၣ်နီၤ တၢ်လၢပူသ့ၣ်ဝဲသ့ၣ်ဧၢ ယမ့ၢ်သ့ၣ်ကုဝဲကုဝဲနီၤ ထိၣ်ဒ့ၣ်ညၣ်လီၤနီၤ တၢ်ထိၣ်ဒ့ၣ် ထိၣ်ဒ့ၣ်ခံထီၣ် ထိၣ်ဒ့ၣ်ခံထီၣ်နီၤ ဖိဘိဖိ ကၠီဘိအဝံၣ်ဘၣ် အခံထီၣ်န့ၣ်မ့ၢ်ကၠီဘိအဝံၣ်တဘၣ်နီၤ ဝဲသ့ၣ်အိၣ်ဂီၢ်နီၤ ဒီဒူၣ် အိၣ်ဘဲဘူးဟဲအီၣ်ကိးန့ၣ်နီၤ အါယၤ မၤလၢပၢ်ဝဲ ယၤသ့ၣ်ဘၣ်လၢကမၤန့ၣ်ယလီၤ လီၤလီၤ အီၣ်န့ၢ်ဝံၤလီၤ မ့ၢ်ဒီး ပှၤမၤက့ၤဒုးလီၤ ကဲဂၤလဲၣ် ဒုးအီၤလၢနမဲာ်ညါလံ ကဲဂၤလဲၣ် မၤ မၤယၤ မၤလၢဝဲဒၣ်န့ၣ် ဒုးဖံကၠီၤဆိဝဲလဲၣ် အဘျဲကဲ အံၤတနံၤတလီၤက့ဘၣ် အံၤန့ၣ်လီၤ အံၤန့ၣ် သုအီၣ်ဒၣ်န့ၣ် ယကွၢ်သုဖှဲးစံသ့အီၣ်ဒၣ်န့ၣ်နီၤ ဘျၢပာ်ဝဲကထီၣ်လၢကျံၤဃၣ်ငါ ပူသ့ၣ်ဝဲသ့ၣ်နီၤ ကိးခါသၣ်နီၤ ခါဘဲ လီၤ အံၤသးတရၢမ့ၢ်ပပီၢ်စုအီၤစုတိၤလီၤ ပပၢ်မၤဘၣ်ဖိသ့ မၤဖိသ့လီၤ မ့ၢ် ယဲဂၤယသးပှၢ် အိၣ်တမံၤလီၤ မ့ၢ်မ့ၢ်ယၤခီမ့ၢ်တၢ်ဖိတၢ်လံၤကနၤ ကံၣ်ဘၣ်ဖိသၣ်ဖံဘၣ်န့ၣ် ပှၤပူဖိ ပှၤအီၣ်မ့ၤတဘျီဒီး တၢ်ဒီးတဘၣ်ဒီး ပူဖိ ဝါမၤမံၤလဲၣ် ဝါ မံၤလီၤဒုမၤန့ၣ် ပှၤပူဖိဝံၣ်မးနီၤ အီၣ်မ့ၤဒ် ဝဲသ့ၣ်နီၤ ထိၣ်ဒ့ၣ်ညၣ်နီၤ အဒ့ၣ်ထံတမ့ၢ်အဒ့ၣ်ခံ အီတူအသးနါပှၤညၣ်နီၤ အီတူအီၣ်ဝံၤယမး တန့ၢ်တၢ် တန့ၢ်ခါလၢ လၢဖဲတဝံၣ်ဒူတဘျီယၤ လံာ်လဲၣ်တၢ်ဆိနီၣ်ဘ့ၣ်, မ့ၢ်မ့ၢ်နီၤ, မ့ၢ်မ့ၢ်, မ့ၢ်မ့ၢ်, ဝဲသုဘၣ်ဧၢ, သုဘၣ်, အလဲၤလဲၤ, ယမၤလၢမ့ၢ်, ပာ်ဖှိၣ်ဖိကီၢ်မ့ၢ်ဆိနီၤ, ဘၣ်လီၤဘဲးယဲကီၢ်မ့ၢ်ဆိ. နပုၢ်ဖိဖိခါဒီးအီၣ်မ့ၤအိၣ်ထံဝံၤလံနီၤ, ပှၤအီၣ်မ့ၤထိၣ်ဒ့ညါဒီးဝံၣ်တပှၢ်တဘိနီၤ, ပှၤအီၣ်န့ၣ် အီၣ်တပှၢ်နီၤ, အီၣ်တၢ်တဲဘၣ်တချၢခံဘၣ်. အဝဲ ပုၢ်ဖိဖိနီၤ, အီၣ်မ့ၤဒ်ဝံၤလံနီၤ, တၢ်အီၣ်မ့ၤပှဲၤအီၣ်ဘဲနီၤ, ဖိနီၤ ဒ်သိး ပှဲၤဘှဲနီၤ, ပှဲၤဘှဲ, ဝံၤလံနီၤ ဖိနီၤ, ကမၤကတၢၢ်တၢ်မူပၢ်အံၤနီၤ ပုၢ်ဖိဖိ. ကဲ ပုၢ်ဖိဝဲၢ်ဖိမုၢ်ဂၤဖါတံၢ်, ဖိဒိၣ်ကၢ်လံၤ ကိးဒံကိးဂၤ အိၣ်လၢယံၤအိၣ်လၢဘူးနီၤ, ကွၢ်လၢ အကွၢ်ပတၢ်ဂီၤမးနီၤ, ကွၢ်ပတၢ်ဂီၤမးနီၤ အိၣ်လၢယံၤအိၣ်ဘူးအံၤ ပန့ၣ်သူၣ်ဘုဝံၤလံနီၤ, ပပျိပှဲၤဒီးထိၣ်ဒ့လွံၢ်ဘ့ၣ်နီၤ, ထိၣ်ဒ့အဂီၤမဲာ်ကျါနီၤ, အိၣ်လၢယံၤအိၣ်ဘူးဒီး ယကမျၢ်ကဲဝဲက့နီၤ, ကီးလဲၤကီးဆဲးကဲဝဲက့ အိၣ်လၢယံၤအိၣ်ဘူး ယဟဲအီၣ်လၢလၢဒဲနီၤ, ယကတူၢ်, တၢ်မတၤ ပသူၣ်ဆိသ့ဘၣ်နီၤ, ထံထီၣ်နီၤ, ထံထီၣ်လီၤ မၤဘၣ်ဘုဖိသံလၢဒီး ဘၣ်ထူကူသ့ပှၤဘုဖိလၢသီနီၤ, ပသ့ဖိသ့ကွၢ်ဒီး ဖါတံၢ်ကီၢ်ဖဲဧၢ, ပဒိးသူၣ်ဝံၤလံ တနံၤညါ, တနံၤညါမုၢ်လွံၢ်နံၤနီၤ, မုၢ်လွံၢ်နံၤဝံၤလံ, သူၣ်ဝံၤလံ, အီၣ်ပျီပှဲၤဝံၤလံနီၤ, အီၣ်ပျီပှဲၤလၢဒဲတဖိဒဲလံၤ တဖိဒိၣ်ကၢ်လံၤ ကိးဒံကိးဂၤနီၤ, မၤသၢ, မၤသၢဝဲ ဖိဒိၣ်ကၢ်လံၤ ပုၢ်သ့ၣ်ဝဲၢ်သ့ၣ် အိၣ်လၢယံၤအိၣ်လၢဘူး, လၢကွၢ်တၢ်မုၢ်အိၣ်ဆူၣ်အိၣ်ချ့နီၤ, ကဆူၣ်တီ န့ၣ်ဒၣ်လၢပအိၣ်က့ၤလၢပှၤကညီယနီၤ, အိၣ်ဆူၣ်အိၣ်ချ့ကိးဒံကိးဂၤနီၤ, အိၣ်လၢယံၤအိၣ်လၢဘူး, မၤကဲအီၤသ့ၣ်ခိၣ်ဝၣ်ဘိကိးဒံကိးဂၤ, အိၣ်ဆူၣ်အိၣ်ချ့တမူတကိးတပုၢ်တဝဲၢ်, ကိးဒံကိးဂၤဒဲး, မၤသ့အီၣ်သီကိးဒံကိးဂၤနီၤ, အိၣ်သူၣ်က့ၤသးပှၢ်ဖိဒံအဖိသၣ်ကိးဒံကိးဂၤလၢကွၢ်တၢ်ဂီၤကျါနီၤ, ဘၣ်ဆၣ်လၢပအိၣ်နီၤနီၤ မလိၤလၢဖျိနီၤကဲနီၤ, တပူၤတဝဲ တပူၤန့ၣ်မၤကွၢ်ဒံး မုၢ်ဂၤဖါတံၢ်ကွၢ်ဒံးနီၤ, တပူၤတဝဲဝဲဘၣ်ဆၣ်နီၤ အိၣ်ဆူၣ်အိၣ်ချ့ကိးဒံကိးဂၤနီၤ, ဒါစ့ၢ်ကီးတဘ့ၣ် ဘၣ်ဆၣ်လၢ အသၢဘုဂိၣ်နီၤ, မ့မ့ၢ်လၢလါဒီးပသၢဘုဂိၣ်ထီၣ်လၢလီၤလံနီၤ, အဝဲဒၣ်ထံဒိဘၣ်နီၤ, ထံဒိဘၣ်မၤဘၣ်နီၤ ဘုသံဝဲဘၣ်အိၣ်ခိးဒီးဘုဘိနီၤ လၢထိဒီး, မၤဘၣ်ထံမ့ၢ်အါအါလီၤကစီၤမ့ၢ်လၢအိၣ်လၢအိၣ်လီၤ ဘၣ်လိာ်သးထံလဲၤလိာ်, မၤဘၣ်နီၤ, မ့ၢ်ဒါစ့ၢ်ကီးဘၣ်ဒီး ကိးလဲကိးဆဲးကၢဆ့ ကမျၢ်ကဲဝဲဆ့နီၤ, အိၣ်ဆူၣ်အိၣ်ချ့ကိးဒံး ဒူဒူဆးဆး ဒူဒူပံပံ, ဝံၤနီၤနီၤကိးတဂ့ၤနီၤ, မ့ၢ်နပံတပုၢ်ကိးဒံး သုးက့သးစၢ်အိၣ်လၢညါအိၣ်တဘီကိးဒံး ချ့လၢပထံနမီၢ်န့ၣ်ဖီကိးဒံး အိၣ်ဆူၣ်အိၣ်ချ့ကိးဒံးနီၤ, ကဲအီၤလၢသ့ၣ်ခိၣ်အဘိကိးဒံးနီၤ, ပှဲၤဒၣ်ဆၢသီဆၢခူဆူဆနၤအါ, လၢပသးကဲသးဆၣ်ကိးဒံးကိးဒံးနီၤ အိၣ်လၢညါဘိ, ဆးဆး အိၣ်ဆူၣ်အိၣ်ချ့နီၤ ကိးဒံးကိးဂၤ အိၣ်လၢညါအိၣ်တဘီကိးဒံးကိးဂၤဒဲး, မၤသ့အီၣ်သီ, ကစၢ်ယွၤဆိၣ်ဂ့ၤကိးဒံးကိးဂၤဒဲး, လၢပထံနမူန့ၣ်ဖီ, နမူလၢဒဲးသိးဖီမုၢ်ဃၣ်ဖီန့ၣ်ကိးဒံးကိးဂၤဒဲးနီၤ, ပဒိးကဲထီၣ်လၢကိးဒံး, ဘၣ်ဘၣ်, ဘၣ်ဘၣ်, တၢ်ဘျုး, ယွၤကဆိၣ်ဂ့ၤနီၤ, ယွၤကဆိၣ်ဂ့ၤနီၤ ကိးဂၤဒဲးနီၤ.